ဂ့ၤဆိဝါဘၣ်ယပှၤကလုာ်, ပှၤကညီလၢထံဂုၤကီၢ်ချၢထံလီၢ်ကီၢ်ပူၤ, ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆိဝါဘၣ်သုန့ၣ်လီၤနီၤ. တဂီၤညါအံၤန့ၣ် ဒီးတဟါညါအံၤန့ၣ်နီၤ, လၢပထံလီၢ်ကီၢ်ပူၤဂီၤလၢဟါခီ ယဲၢ်ဃီလၢဂီၤခီ, တၢ်ကစီၣ်လၢယကဒုးသ့ၣ်ညါလီၤဝဲဒၣ်, ပကတဲလၢကမျၢၢ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဃုာ်ဒီးခိၣ်နၢ် ဒီးတၢ်ကစီၣ်လၢယဒိးန့ၢ်ဘၣ်န့ၣ် တဟါညါန့ၣ် ဒီးတဂီၤညါန့ၣ်နီၤ, ဘၣ်ဆၣ်န့ၣ်ယဒိးန့ၢ်ဘၣ်လၢအပူၤလၢတသီလံနီၤ, ဘၣ်ဆၣ်သနာ်က့န့ၣ်ဒီး ခီဖျိလၢ မဟါတနံၤယတချုးဘၣ်, ယတချုးဘၣ်အဖီခိၣ်ဒီး ယကတဲလီၤန့ၣ် တချုးဆၢချုးကတီၢ်ဘၣ်နီၤ, အဃိန့ၣ် ခဲကနံၣ်အံၤန့ၣ် ဒ်သိးဒီး လံာ်ပရၢဟဲထီၣ်ဆူယအိၣ်တဘ့ၣ်အသိး, အဃိန့ၣ် ယဲယမ့ၢ်တ့ၢ်ပှၤတဲလီၤတၢ်ကစီၣ်တဂၤအသိး, ဒီးယကဘၣ်တဲလီၤလီၤနီၤ, ယမ့ၢ်တတဲလီၤဘၣ်ခါန့ၣ် တၢ်သွံၣ်တပူၤယခိၣ်ဘၣ်, အဃိန့ၣ် ပှၤကတဲဘၣ်ဖဲယၤလၢ ယအိၣ်တခီတုၤ, အဝဲန့ၣ်မးန့ၣ် ပှၤတဲယၤချၢၣ်ဒံးနီၤ, ယအိၣ်တကပၤလီၤ, လၢယတၢ်ကစီၣ်အဖီခိၣ်န့ၣ်, အဃိန့ၣ် ပှၤထံၣ်လၢယအိၣ်ဒၣ်လၢ KTLA တကပၤလီၤ. ယတဆၢထၢၣ်လၢယပှၤကလုာ်အဂီၢ်ဘၣ်, ယဆၢထၢၣ်လၢ KTLA အဂီၢ်လီၤ. အန့ၣ်မ့ၢ်ပှၤတဲယၤချၢၣ်လီၤနီၤ. အဃိန့ၣ်ဒီးပကတဲလၢတၢ်ကစီၣ်လၢတဂီၤညါန့ၣ်နီၤ, ယကဖးဖျါဒၣ်န့ၣ်သုလံာ်ပရၢတဘ့ၣ် လၢအဟဲထီၣ်လၢဒၣ် ပကတဲလၢကမူၤသွ့ဟီၣ်ကဝီၤကမျၢၢ် အတၢ်ဆှၢထီၣ်န့ၢ်ယၤအသိးနီၤ, ပတဲလဲၣ်န့ၣ် အဃိန့ၣ် ဒ်သိးလံာ်ပရၢတဘ့ၣ်အတၢ်ပာ်ဖျါဘၣ်သိးဒီး ဒ်သိးဒီးသုကသ့ၣ်ညါဘၣ်အဂီၢ်, KTLA မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်မ့ၢ်ဂ့ၤ, ဒ်သိးဒီးကသ့ၣ်ညါထွဲအဂီၢ်န့ၣ်နီၤ, ယဟဲပာ်ဖျါသုခဲလီၤ. အတၢ်ကွဲးအဂီၢ်န့ၣ်နီၤ မုၢ်နံၤ 16 သီမး, အလါ 18 2025 နီၤ, ဒုးသ့ၣ်ညါအမ့ၢ်ဆူသုးခိၣ်သးမံညီၤဖိ, ဒုးသ့ၣ်ညါနၤတၢ်ဂ့ၢ်ဘၣ်ထွဲ သုးခိၣ်ဆးကညီဖဲအဝဲအိၣ်ဒံးလၢခ့တၢ်မၤအဆၢကတီၢ် ဖဲအဝဲအိၣ်လၢခ့တၢ် ပှၤကွဲးလဲၣ်ဒီး ကွဲးလဲၣ်ဒီးစုဒီး ဆှၢနၤဒီးနဖးတလိၣ်တီၢ်အီၤဒီး သုးကီဖီၣ်လီၤစုဒီး သုးခိၣ်ယီၤဖီစ့ခံဂၤ အိးထီၣ်ဝဲ မ်အဘၣ်သၢဖျၢၣ် ဒ်သိးတၢ်ဃုသ့ၣ်ညါအသိး ပသ့ၣ်ညါဒၣ်ထဲတဖျၢၣ်ဒံးလီၤ. လၢပဃုသ့ၣ်ညါတဖျၢၣ်အံၤ စ့အိၣ်ဝဲဒၣ် ကီၢ်ပယီၤအစ့အိၣ်ဝဲဒၣ် အကလီၤ 2000 ကး, အဃိန့ၣ် ဒီးယကရှဲပၠးလၢက့ၤသုလၢယထးခိၣ်နီၤ, လဲၤအတၢ်ကွဲးဃီန့ၣ်ကွဲးဝဲထဲလီၤ. ယအဲၣ်ဒိးတဲလၢတၢ်လၢသုးခိၣ် ပတဲလၢသုးခိၣ်ဆးကညီ လၢအပူၤကွံာ် အဝဲဒၣ်အိၣ်ဝဲဒၣ်လၢခ့တၢ်မၤန့ၣ်နီၤ, အဝဲဒၣ်ပကတဲလၢထုးဝဲတၢ်ခိတၢ်သွဲလၢပှၤဖံးတၢ်မၤတၢ်အဖိ ပှၤဖံးတၢ်မၤတၢ်အကျါ ဒီးအဝဲဒၣ် ဒီးသုးခိၣ်ယီၤဖီစ့ခံဂၤန့ၣ်နီၤ, သုဝဲသ့ၣ်ဃုထုးဝဲဒၣ်တၢ်ခိတၢ်သွဲ ဒီးအိးထီၣ်ဝဲဒၣ်အဘၣ်သၢဖျၢၣ်တဲဝဲဒၣ်, အဝဲဒၣ်ဒုးမ့ၢ်အတမ့ၢ်ဒုးတဲဘၣ်နီၤ, ပတဲလၢပှၤဆှၢထီၣ်န့ၢ်ယၤလၢဟီၣ်ကဝီၤ လၢကမူၤသွ့ဟီၣ်ကဝီၤပူၤ ကမူၤသွ့ဟီၣ်ကဝီၤဖဲလဲၣ်တီၤလၢတယါဘၣ်, ယဆိကမိၣ်ဒီးတၢ်ပကတဲယလဲၣ်န့ၣ် သုးခိၣ်ဆးကညီဃီအပူၤကွံာ်ဒၣ်လၢအိၣ်ဖဲဒၣ် ခ့တၢ်မၤဒီး ခ့တၢ်မၤန့ၣ် ကဘၣ်လၢကစိၤဒိၣ်ကီၢ်ဆၣ်ဂၤတကပၤ အဃိန့ၣ် မ့မ့ၢ်လၢကမူၤသွ့ဟီၣ်ကဝီၤန့ၣ် ဘၣ်လၢလုၢ်ဒိၣ်စိကီၢ်ဆၣ်တကပၤ, ထီၣ်ဆူခ့တၢ်မၤဃီန့ၣ် ကဘၣ်လၢကစိၤဒိၣ်ကီၢ်ဆၣ်ခီတကပၤနီၤ, အဃိန့ၣ် ဟီၣ်ကဝီၤ လီၢ်ကဝီၤဝဲန့ၣ် ကမျၢၢ်တဂၤအတၢ်ဆှၢတယၤအဖီခိၣ်နီၤ, ပကတဲလဲၣ်န့ၣ် သုးခိၣ်ဆးကညီ ဒီးသုးခိၣ်ယီၤဖီစ့, သုးခိၣ်ယီၤဖီစ့ ယတသ့ၣ်ညါဘၣ်ယဲ ဖီစ့ကအိၣ်ဖီစ့အါဂီၢ်ဒီး ဘၣ်မ့ၢ်ဖီစ့လၢအပူၤကွံာ်တဂၤသ့ၣ်ညါ, မ့မ့ၢ်ဖီစ့လၢအပူၤကွံာ်တဂၤဒီး သးဖးပှၢ်လံဂၤသ့ၣ်တၢ်ပှၢ်န့ၣ်ယါဒံး, အဃိန့ၣ်ဒီး ဒဝဲသ့ၣ်ဒုးအိးထီၣ်ဝဲဒၣ်ဘၣ်သၢဖျၢၣ်ဘၣ်တဖျၢၣ်န့ၣ် အစ့ပှ့ၤဝဲဒီး ခံဖျၢၣ်တဖျၢၣ်အစ့ပှ့ၤဝဲ, မ့ၢ်စ့ဝဲန့ၣ်အိၣ်ထဲလဲၣ်ဒုးတဲတဘၣ်ဘၣ်, အိၣ်ဝဲဒၣ်သၢဖျၢၣ်ယွၤအဘၣ်န့ၣ်, ဒီးဒ်သိးဒီးပှၤဃုသ့ၣ်ညါဝဲအသိး, ယဆိကမိၣ်ဃုသ့ၣ်ညါဝဲအါဘၣ်လဲၣ်, အိၣ်ဒီးတိၤယီၤဖီဆ့တဲပၠးလၢ်ဒီးနီၤ, ဒ်သိးဒီးအတၢ်တဲဒီးန့ၣ် အိၣ်ဒီးတိၤယီၤဖီဆ့တဲပၠးလၢ်ဒီး, အဃိန့ၣ် အဘၣ်တဖျၢၣ်လၢတၢ်ဃုသ့ၣ်ညါအီၤန့ၢ်ဝဲန့ၣ် အိၣ်ဝဲဒၣ်အကလီၢ် 2000, အဃိန့ၣ်ဒီး ပကတဲဒ်လဲၣ်န့ၣ် မ့ၢ်စ့န့ၣ်ဃီန့ၣ် ဟဲအသးဒ်လဲၣ်ဃီဒုးတဲတဘၣ်ဘၣ်, ဒ်သိးဒ်ဒိးန့ၢ်ဘၣ်တၢ်ကစီၣ်အသိးဃီဒီး အဝဲဒဝဲသ့ၣ်အိၣ်ဖဲန့ၣ်ဒီး ဃုထၢဝဲဒၣ် တၢ်ခိတၢ်သွဲ လၢပှၤမၤတၢ်ဖိကျါ ဒီးပာ်ဖှိၣ်ဃာ်ဝဲဒၣ်စ့ဝဲန့ၣ်, ဒီးပာ်ဖှိၣ်ဝဲစ့န့ၣ်ဒုး ဘၣ်တဖျၢၣ်အိၣ်ဝဲအကလီၢ် 200 ဒုး အကလီၢ် 2000 ဃီန့ၣ်, 200 အကလီၢ် 2000, လၢစ့ပယီၤန့ၣ်နီၤ, တမ့ၢ် dollar ဘၣ်, တမ့ၢ်စ့ယိၤဘၣ်, လၢစ့ပယီၤတကပၤ, ယဆိကမိၣ်စ့ပယီၤအကလီၢ် 2000 ဒုး တအါအါကီးဘၣ်, တလီၤလိာ်ကမၢစ့ dollar အါကဘၣ်ကမၢ, အဃိန့ၣ်ဒီးပကတဲလဲၣ်န့ၣ် အဝဲဖဲဒၣ်အဝဲအိၣ်ဖဲဒၣ်ခ့တၢ် မ့ၢ်အဆၢကတီၢ်န့ၣ်လီၤ. အဝဲဒၣ်ဃုထၢဝဲတၢ်ခိတၢ်သွဲ ပာ်ဖှိၣ်ဝဲဒၣ်စ့ဝဲန့ၣ် ဒုးအိးထီၣ်ဝဲဒၣ်အဘၣ် တဖျၢၣ်ဖျၢၣ်ခံဖျၢၣ်ဖျၢၣ်သၢဖျၢၣ်ဖျၢၣ်နီၤ. အဃိန့ၣ်အဝဲန့ၣ်ယဒိးန့ၢ်ဘၣ်တၢ်ကစီၣ်လၢ လီၢ်ကဝီၤဝဲနီၤ, သုးခိၣ်ဆၣ်ကညီ, တရံးခိၣ်ဆၣ်ကညီနီၤ, ပကတဲလၢဆၣ်ကဆီသုးတြိၤ, အသုးရ့ၣ်န့ၣ်မ့ၢ်သုးရ့ၣ်သၢခိၣ်အမ့ၢ် ယဆိကမိၣ်ကဘၣ်မ့ၢ်လၢသုးရ့ၣ်သၢ တဲတဘၣ်ဘၣ်, သုးရ့ၣ်ခိၣ်ဆၣ်ကညီ, အဝဲန့ၣ်ပှၤဆှၢတန့ၢ်ယၤလၢဒၣ်လီၢ်ကဝီၤဝဲန့ၣ် ကမျၢၢ်တဂၤတၢ်ဆှၢထီၣ်ဝဲဒၣ်, ဒီးဆှၢထီၣ်ဝဲဒီးလံာ်ပရၢတဘ့ၣ်, နကလံာ်ပရၢတဘ့ၣ်ဒုး အကွဲးဝဲဒၣ်ဘီယဘၣ်လူၤကွၢ်ဘီယဲ လၢအနၣ်ရံၣ်ညါ, ဒီးအဃိန့ၣ်ဒီး ပကတဲဒ်လဲၣ်န့ၣ် အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါလီၤက့ၤ တုၤန့ၣ်လီၤနီၤ. ဒီးပကလဲၤကဒါကဒီးဆူအသီတခါဝဲန့ၣ်နီၤ, အသီတခါဝဲန့ၣ် သုကထံၣ်ဘၣ်လီၤ. ယပာ်လီၤဝဲဒၣ် လံာ်တဘ့ၣ်, လံာ်တဘ့ၣ်န့ၣ် မ့ၢ်ဒၣ်တၢ်ဒုးသ့ၣ်ညါလီၤ, တမ့ၢ်တၢ်သိၣ်တၢ်သီဘၣ်, တၢ်ဒုးသ့ၣ်ညါ ဝဲၤကျိၤဝဲၤဒ့ လၢအဘၣ်ထွဲလၢ တၢ်နုာ်လီၤဟးထီၣ်, ဘၣ်ထွဲလၢတၢ်နုာ်လီၤဟးထီၣ် လၢသုးခီတကပၤနီၤ. ဒ်သိးယနၢ်ဟူအသိးန့ၣ်ဒုး သုးတနီၤနီၤန့ၣ် ဃ့ခွဲးတန့ၢ်ဘၣ်, ပာ်လီၤတဲာ်ကျိဒီးက့ၤလီၤဆူဒူပူၤသဝီပူၤ, က့ၤအိၣ်တနွံခံနွံ ဟဲက့ၤထီၣ်က့ၤ, ဟဲက့ၤထီၣ်ကဒီးတၢ်တူၢ်လိာ်က့ၤ, အိၣ်ဖဲန့ၣ်တလါခံလါ, ဒီး အိၣ်ဝဲတၢ်ဘျဲဒၣ်တၢ်ဒီး ဃ့ခွဲး, ဃ့ခွဲးမ့ၢ်န့ၢ်အန့ၣ် မ့ၢ်တန့ၢ်ဘၣ်ဒီး အိၣ်ဒီးပာ်တီၢ်လီၤတဲာ်ကျိဒီးက့ၤလဲၤဒၣ်ဖဲအသး, က့ၤဒၣ်ဖဲအသး. အဃိန့ၣ် ပှၤတနီၤဒုးထံၣ်ဝဲလၢ တဂ့ၤဘၣ်, ဘၣ်ဆၣ်ယဲယတၢ်ထံၣ်တဂၤန့ၣ်ဂ့ၤ. အဃိန့ၣ်သုးန့ၣ် ကဘၣ်အိၣ်ဒီး အတၢ်သိၣ်တၢ်သီလီၤ. လၢညါအပူၤကွံာ်န့ၣ် မ့ၢ်သ့မံၤဘၣ်န့ၣ် ဖဲပလဲၤတၢ်လီၢ်ခံမး ပဘၣ်ဃ့ခွဲးဒံး, တဲလၢနကက့ၤယဲၢ်တနွံခံနွံသၢနွံလါလါဒံး, ဖဲနလဲၤတၢ်လီၢ်ခံ နလဲၤအံးဆံးဆါဆံးဆါဘၣ် နဘၣ်ဃ့ခွဲးဒီးနသုးသရၣ်ဒံး, ဒ်သိးဒီးကသ့ၣ်ညါထွဲအဂီၢ်. အဃိန့ၣ် နမ့ၢ်ခီမုၢ်ခီၡဲးမ့ၢ်ဘၣ်န့ၣ် နမ့ၢ်ဃ့ခွဲးဒီး နသရၣ်မ့ၢ်န့ၢ်န့ၢ် မ့ၢ်တန့ၢ်ဘၣ်န့ၣ် တလဲၤဘၣ်ဘၣ်ဘၣ်. နလဲၤ နဃ့ခွဲးတန့ၢ် နမ့ၢ်လဲၤနာ်က့ၤ နဘၣ်တၢ်ကမၣ်လီၤ. ယဘၣ်ဝံၤလံယဲ ယလဲၤပှၢ်ဖျီ အခါန့ၣ်ယအိၣ်လၢသန့ချၢၣ်, သန့ချၢၣ် ပသုးဒ့ဆီသန့ချၢၣ် ယလဲၤတၢ်ဖျီလၢ မီပထြုး, ယဲၢ်ဝဲခံသီ, ဃ့ခွဲးဘၣ်ဝဲန့ၣ် လဲၤခူသူၣ်လီၤခံဂၤ, ဟဲက့ၤတုၤဘၣ်တၢ်ကမၣ်လီၤ. ဘၣ်ကျီသ့ၣ်မတၤအသီ 30, သရၣ်ဟ့ၣ်လီၤဝဲဒၣ် တၢ်ကမၣ်လၢကဘၣ်ကျီသ့ၣ်မတၤအသီ 30, ကျီကလီၤလၢနက့ၤ တၢ်လိၣ်ယဲခးယဲဒီး ဘၣ်ဆၣ်န့ၣ်ကဲန့ၣ် တမ့ၢ်ဒ်န့ၣ်ဘၣ်. အဃိန့ၣ် ယနၢ်ဟူလၢဆၣ်ကဆီသုးတြိၤန့ၣ် ပှၤလဲၤတၢ်က့ၤဒီး ပှၤဃ့ခွဲးမ့ၢ်တန့ၢ်ဘၣ်န့ၣ် အိၣ်ဒီးပှၤပာ်လီၤကျိပှၤက့ၤဒီးဖဲအသး, ယဲတနွံခံနွံလါလါဟဲက့ၤထီၣ်ဒီး ပတၢ်တူၢ်လိာ်, အဃိန့ၣ် ဒ်န့ၣ်တန့ၢ်ဘၣ်. တၢ်လၢသုးန့ၣ် ကဘၣ်အိၣ်လၢတၢ်သိၣ်တၢ်သီအဖီလာ်လီၤ. ဒ်သိးဒီးပကတဲတနီၤနီၤဒ်န့ၣ် ဒ်သိးသ့ၣ်ညါဝဲသုးအတၢ်သိၣ်တၢ်သီန့ၣ် ဃ့ခွဲးဝဲလီၤ. ဃ့ခွဲးဝဲဒၣ် ဒ်သိးဒီးယတၢ်သ့ၣ်ညါထွဲဒီး ဒ်သိးသုးခိၣ်ပ့ၤအီၤ အဝဲဒၣ်လၢကဟဲက့ၤကူၣ်န့ၢ်ဝဲဒၣ်အမါဟံထူၣ်အပှ့ၤန့ၣ် ဃ့ခွဲးဝဲခံလါ ဒီးတၢ်ဟ့ၣ်အခွဲးလီၤ. ပကတဲတၢ်ဟ့ၣ်အခွဲးဒီးအဝဲဟဲက့ၤလီၤ. တနီၤနီၤဒ်န့ၣ် ဃ့ခွဲးတန့ၢ်ဘၣ်န့ၣ်က့န့ၣ် လဲၤဖဲအသးမၤတၢ်ဖဲအသးလီၤ. တၢ်န့ၣ်တလီၤဂာ်လၢသုးဘၣ်နီၤ, တလီၤဂာ်လၢသုးဘၣ်. အဃိန့ၣ် နဟံးဒၣ်လဲာ်တဖျၢၣ်န့ၣ် နဆီဒီးတၢ်သိၣ်တၢ်သီဒံး တၢ်ကရၢကရိဒီတဖုညါန့ၣ် ဒီတဒူၣ်ဒီတထၢညါန့ၣ် အတၢ်သိၣ်တၢ်သီတအိၣ်ဘၣ်န့ၣ် တသ့ဘၣ်. ကဘၣ်အိၣ် ဒီးသုးန့ၣ် ကဘၣ်အိၣ်ဒီးအစည်းကမ်းဒီး ပကဘၣ်အိၣ်ဒီး တၢ်အိၣ်မူဒီးတၢ်တကဲပဝးလၢအဂ့ၤလီၤ. အဃိဒီးလဲၤတၢ်ဖဲအသးမၤတၢ်ဖဲအသးတသ့ဘၣ်. မ့ၢ်လဲၤတၢ်ဖဲအသးမၤတၢ်ဖဲအသးန့ၣ် ပကတဲဒ်လဲၣ် တလီၤဂာ်လၢသုးဘၣ်. အဃိန့ၣ် ယနၢ်ဟူလၢဆၣ်ကဆီသုးတရိး ပှၤစံၣ်ဖျိးအါမးနီၤ. အဃိန့ၣ် ပှၤစံၣ်ဖျိးအါမး အဃိန့ၣ် ခီဖျိလၢခိၣ်နၢ်တဂ့ၤဘၣ်ဃါ, မ့တမ့ၢ်ဝဲသ့ၣ်ဖီၣ်ဝဲတၢ်သိၣ်တၢ်သီဃဲးတလၢဃါ, ပှၤစံၣ်ဖျိးအါက အဃိန့ၣ်ဒီး ပကတဲယဲလဲၣ်န့ၣ် တၢ်သိၣ်တၢ်သီန့ၣ် ပဘၣ်အိၣ်မူလၢတၢ်သိၣ်တၢ်သီဖီလာ် နကဲသုးန့ၣ် နဘၣ်အိၣ်မူလၢတၢ်သိၣ်တၢ်သီလီၤ. နမ့ၢ်တအိၣ်မူလၢတၢ်သိၣ်တၢ်သီဝဲန့ၣ် စည်းကမ်းဟးဂီၤလီၤဝဲန့ၣ်, တၢ်အိၣ်မူတၢ်တကဲပဝးဟးဂီၤလီၤ. လၢတၢ်လဲၤတၢ်က့ၤ တၢ်အိၣ်တၢ်ဆိးမး တၢ်အီၣ်တၢ်အီအဖီခိၣ်န့ၣ် ဟးဂီၤလီၤ. အဃိန့ၣ် ပကဘၣ်အိၣ်မူလီၤဂာ်ဒ်သိးသုးလီၤ. ဒီးပဘၣ်ဒိကနၣ်တၢ်ကလုၢ်လီၤ. ပဘၣ်ဒိကနၣ်ပခိၣ်ပနၢ်လီၤ. အဃိန့ၣ် ပကတဲဒ်လဲၣ်န့ၣ် တနီၤနီၤဃ့ခွဲး, တနီၤတဃ့ခွဲးဘၣ်အိၣ်. အဃိန့ၣ် အဝဲန့ၣ်လၢအပူၤကွံာ်န့ၣ် ယတဲတ့ၢ်လံ, သုးလၢလဲၤတၢ်ဖဲအသး မၤတၢ်ဖဲအသးန့ၣ် ခိၣ်နၢ်မ့ၢ်ဂ့ၤ သူၣ်ဒူမ့ၢ်ဂ့ၤန့ၣ် မ့ၢ်ပှဲၤဒီးသၢဘျီန့ၣ် တၢ်တတူၢ်လိာ်လၢၤဘၣ်. လၢတၢ်ကရၢကရိတၢ်တူၢ်လိာ်လၢၤဘၣ်. အဝဲဒၣ်သုးလၢအစည်းကမ်းဟးဂီၤလီၤဝဲန့ၣ်. အဃိန့ၣ် ပတဘၣ်ကွၢ်ပှၤအနီၣ်ဂံၢ်ဘၣ်. ပဘၣ်ကွၢ်ပှၤလၢအအိၣ်ဒီးအကံၢ်အစီ, ဒီးဟ့ၣ်ဒၣ်အသးလၢအပှၤကလုာ်အဂီၢ်, အဲၣ်အပှၤကလုာ်, ကဟုကယာ်အပှၤကလုာ်လီၤ. ပတကွၢ်ပှၤအနီၣ်ဂံၢ်နီၣ်ဒွးအါဘၣ်. ပဘၣ်ကွၢ်ပှၤလၢအအိၣ်ဒီးအကံၢ်အစီလီၤ. ပှၤလၢအအိၣ်ဒီးအကံၢ်ဒီးအစီဒီး တၢ်တူၢ်လိာ်လီၤ. ပှၤလၢအကံၢ်အစီမ့ၢ်တအိၣ်ဘၣ်ဒ်ဒီး မ့ၢ်လဲၤဖဲသးမၤဖဲသး တၢ်ကကိးထံအီၤသၢဘျီ, တၢ်ကကိးထံအီၤသၢဘျီ, တၢ်တဘျီန့ၣ် မ့ၢ်ဘၣ်သိၣ်သီကလီၤသိၣ်, ခံဘျီဘျီတၢ်စံၣ်ညီၣ်, သၢဘျီဘျီတၢ်စံၣ်ညီၣ်, လွံၢ်ဘျီတဘျီန့ၣ်ခီဒုန့ၣ် အိၣ်ဒၣ်လၢဒၣ်ကဘၣ်နီတဝဲလီၤ လၢတၢ်ကရၢကရိယါန့ၣ်နီၤ. အဃိန့ၣ် ဒ်သိးဒီးလံာ်တဘ့ၣ်, ဒ်သိးယပာ်လၢယ Facebook ဒီး ယပာ်ဖျါထီၣ်လၢတၢ်ကစီၣ်စ့ၢ်ကီးလီၤ. အဃိန့ၣ်မ့ၢ်ဝဲဒၣ် KTLA ကွဲးထုးထီၣ်ဝဲဒၣ် လံာ် statement တဘ့ၣ်လၢဒၣ် တၢ်ကမၤဂ့ၤထီၣ်က့ၤဝဲဒၣ် ပကတဲလၢသုး အတၢ်လဲၤတၢ်က့ၤ အတၢ်အိၣ်တၢ်ဆိး အန့ၣ်မ့ၢ်ဒၣ် ယဘၣ်သူၣ်ဘၣ်သးလီၤ. အဃိန့ၣ် မ့ၢ် ပကတဲဒ်လဲၣ်န့ၣ် တၢ်သိၣ်တၢ်သီန့ၣ် အိၣ်မူသ့, ပကတဲလူၤမၤပိာ်ထွဲဝဲထဲဒၣ် သုးဖိသူၣ်ဒူန့ၣ်တမ့ၢ်ဘၣ်, ခိၣ်နၢ်စ့ၢ်ကီးန့ၣ် ကဘၣ်လူၤမၤပိာ်ထွဲဝဲလီၤ. ဒ်သိးယတၢ်နၢ်ဟူန့ၣ် ခိၣ်နၢ်အီၤ တလူၤမၤပိာ်ထွဲဘၣ်, လဲၤဒၣ်ဖဲအသး မၤဒၣ်ဖဲအသး, မ့မ့ၢ်လၢသူၣ်ဒူအဂီၢ်န့ၣ် ဘၣ်အိၣ်လၢတၢ်သိၣ်တၢ်သီဖးလီၤ. တၢ်လၢ တၢ်သိၣ်တၢ်သီန့ၣ် သူၣ်ဒူဂ့ၤ သုးခိၣ်ဂ့ၤ သုးနၢ်ဂ့ၤန့ၣ် ကဘၣ်အိၣ်ဝဲဒ်သိးတၢ်သိၣ်တၢ်သီအသိးလီၤ. အဃိန့ၣ် အဲၣ်ဒိးဒုးသ့ၣ်ညါသုဒ်လီၤ. ကဲဒီးယနၢ်ဟူတၢ်ကစီၣ်တတီၤနၤ, ပကတဲလၢ တၢ်ဒီသဒၢဝဲၤကျိၤ တၢ်ဒီသဒၢခိၣ် ဆဲးဃီၤဖိဆူသုးခွဲးကွံာ်, ဒီးစးကွၢ်ဘၣ်ထွဲလၢသုးခိၣ်ဖ့အီၤတဂၤအဂ့ၢ်ဖီခိၣ်, စးကွၢ်ဝဲလၢသုးခိၣ်ဖ့အီၤတဂၤအဂ့ၢ်ဖီခိၣ်, ဒီး ပကတဲလၢအသုးရ့ၣ်ခိၣ်, သုးက့ခိၣ်ဧါ သုးတရူးခိၣ်ဧါ, ပာ်ဖျါထီၣ်ဝဲလၢဖ့အီၤန့ၣ် ခီဖျိလၢ ပာ်ဖျါထီၣ်ဝဲဒၣ်တၢ်ကစီၣ် လၢတၢ်အီၣ်ကျိၣ်အီၣ်စ့အဖီခိၣ်န့ၣ် တၢ်ပာ်ပတုာ်ဝဲဒၣ် အမူအဒါ, အဃိန့ၣ် ခီဖျိလၢအီၣ်ကျိၣ်အီၣ်စ့ ဒီးတၢ်ပာ်ဖျါထီၣ်ဝဲဒၣ်ဆူဒၣ်တၢ်ကစီၣ်, မ့ၢ်သ့ၣ်ခီဒီးသုးခိၣ်ဖ့ၣ်အီၤန့ၣ် ပာ်ဖျါထီၣ်ဝဲဒၣ် တၢ်ကစီၣ်ဆူယအိၣ်ဘၣ်ဃးလၢ ကျိၣ်စ့ အစရီအပတီၢ်လၢဒၣ် တၢ်ဟဲနုာ်ဒီးတၢ်ဟးထီၣ်တဘၣ်ဘျိးဘၣ်ဒါဘၣ်အဖီခိၣ်, အဃိန့ၣ် အဝဲပာ်ဖျါထီၣ်ဝဲအဃိန့ၣ် ပကတဲလၢတၢ်ဟံးန့ၢ်ဝဲဂ့ၢ်ဝီလၢတၢ်နီတဝံၤအီၤ, ဒီးမ့တမ့ၢ်ဘၣ်တၢ်ပာ်ပတုာ်က့ၤဝဲဒၣ် အမူအဒါလီၤ. အဃိန့ၣ် တၢ်ကစီၣ်တခါဂ့ၤတခါဂ့ၤန့ၣ်နီၤ, မ့မ့ၢ်သုးခိၣ်သးမံညီဖိမ့ၢ်တဲလီၤန့ၣ်မ့ၢ် သုဝဲသ့ၣ်ဟးထံၣ်ကမၣ်သးတကုလီၤ. ဟးထံၣ်လိာ်သးကမၣ်တကုလီၤ. ဖ့ၣ်အီၤယဲန့ၣ် နလဲၤစးကွၢ်ဒီးအဝဲန့ၣ် သ့ၣ်ညါဝဲန့ၣ်ဧါ. အဝဲဒၣ်မ့ၢ်စ့ၢ်ကီး KTLA, အဃိန့ၣ် ယအိၣ်စ့ၢ်ကီးဒီးယပှၤလၢ ယဆီလီၤဝဲဒၣ် တၢ်လီၢ်တတီၤဂ့ၤတတီၤဂ့ၤန့ၣ်နီၤ. အဃိန့ၣ် ယမ့ၢ်တဲဒၣ်ဒ်အံၤန့ၣ် သုကထံၣ်လၢ ယတဲတၢ်လီၤမုၢ်လီၤဖးအကျဲလီၤ. ဘၣ်ဆၣ်န့ၣ်က့န့ၣ် တမ့ၢ်လၢယတဲတၢ်လီၤမုၢ်လီၤဖးအကျဲဘၣ်, ဒ်သိးတၢ်ကမၤဂ့ၤထီၣ်က့ၤအကျဲလီၤ. အဃိန့ၣ် ပကတဲလဲၣ်န့ၣ် ယဆိကမိၣ်လၢ တၢ်ဒီသဒၢဝဲ တၢ်ဒီသဒၢခိၣ်န့ၣ်က့ ကကွၢ်ထံကွၢ်ဆးက့ၤဝဲတၢ်ဂ့ၢ်ဝဲန့ၣ် ကဘၣ်မၤလိမၤဘၣ်က့ၤဝဲနီၤ. ပှၤတဂၤမၤကမၣ်တၢ်ပှ့ၤဘျီလဲၣ်, ပှၤတဂၤမၤကမၣ်တၢ်ပှ့ၤခါလဲၣ်, တအိၣ်ဒီး တၢ်ဃိာ်ထံသ့ၣ်ညါဒီးတၢ်သမံသမိးအဖီခိၣ်, တဘျီဃီလၢဒၣ်အိၣ်တီၢ်မတ့ၢ်သုထၢတဝဲ ဒီးယတဲန့ၣ်ဒီးပှၤတဂၤန့ၣ် ဒီးပာ်ဖျါထီၣ်ကျိၣ်စ့ဒၣ် လၢအဖိခွါလဲၤခးဝဲဒၣ်သုးခိၣ်တဂၤန့ၣ် အတၢ်ပာ်ဖျါတအိၣ်ဘၣ်ဧါ. ထံၣ်ဝဲဒၣ်ထဲဒၣ်သုးခိၣ်ဖံးအီၤပာ်ဖျါထီၣ်ဝဲဒၣ်ကျိၣ်စ့စရီ အတၢ်ဟဲနုာ်ဟးထီၣ် တဘၣ်လီၢ်ဘၣ်စးဘၣ်ဧါ. အဃိန့ၣ် ပကတဲဒ်လဲၣ်န့ၣ် ပဘၣ်ကိးထံၣ်လီၤအီၤ အဝဲမၤကမၣ်ပှ့ၤဂၤပှ့ၤဂၤ, ဘၣ်ဆၣ်န့ၣ်က့န့ၣ် သုးခိၣ်အဲၣ်ကွံနံၤအံၤဒီးတဲဒံးမး, အဝဲဒၣ်န့ၣ် ပကတဲလဲၣ်န့ၣ် တၢ်ဟ့ၣ်ကူၣ်ဟ့ၣ်ဖးလၢ ခိၣ်နၢ်အဂၤန့ၣ် တဟံးန့ၢ်ဝဲဘၣ်. ဟံးန့ၢ်ဝဲဒၣ်သုးခိၣ်ကျၢၢ်နၢၤဒါမၠးလီၤ. လၢဖံးအီၤအတၢ်ဂ့ၢ်န့ၣ် အဝဲဆဲးကျိးဝဲဒၣ်ဆူသုးခိၣ်ကျၢၢ်နၢၤဒါမၠးအအိၣ်, ဒီးသုးခိၣ်ကျၢၢ်နၢၤဒါမၠးနဲၣ်လီၤဝဲဒၣ်လၢဒၣ် ပာ်ပတုာ်ကွံာ် အမူအဒါ အဃိန့ၣ် ပကတဲယဲလဲၣ်န့ၣ် တၢ်ဝဲန့ၣ် ကဘၣ်လဲၤလၢသုးရ့ၣ်ခိၣ်သုးရ့ၣ်ခိၣ်ဒီး သုးဒ့ခိၣ်သုးဒ့ခိၣ်သုးရ့ၣ်ခိၣ်, အဝဲဃီန့ၣ်ကဲဝဲသုးဒ့ခိၣ်လီၤ. ကဘၣ်လဲၤလၢသုး ပကၠီဒီးသုးရ့ၣ်ခိၣ် ကဘၣ်လဲၤတပတီၢ်တပတီၢ်မး. အခါန့ၣ် အဝဲသ့ၣ်မၤဒၣ်ရဲဝဲဒၣ်လၢဒၣ် အသုးခိၣ်ကျၢၢ် မၤလၢသုးခိၣ်ကျၢၢ်ဒီး အိၣ်ဒၣ်သုးခိၣ်ကျၢၢ်နဲၣ်လီၤလီၤဒီး လၢဖံးအီၤန့ၣ် ပတုာ်ကွံာ်ဝဲဒၣ် အမူအဒါဒီးအလီၢ်အလၤ. အဃိန့ၣ် အဝဲဒၣ်စံးကပၤက့ၤဝဲဒၣ် ခိၣ်နၢ် ဒ်တၢ်ဒီသဒၢမ့ၢ်ဂ့ၤ ကိတိာ်ခိၣ်ကျၢၢ်မ့ၢ်ဂ့ၤ လၢကီၢ်ချၢနီၤ. အဃိန့ၣ် သုးခိၣ်ကျၢၢ်နၢၤဒါမၠးန့ၣ်ဂ့ၤ ပကတဲလၢသ့ၣ်ညါဝဲဒၣ် သုး ဒီးအိၣ်ဒီးအတၢ်လဲၤခီဖျိကလီၤ. အဃိန့ၣ် ကမၤဘျဲဝဲယဲန့ၣ် တကြၢးဘၣ်, တကြၢးဘၣ်. အဃိန့ၣ် သုးခိၣ်အဲၣ်ကွံဂၤန့ၣ် ဆဲးဖီ ဖိယိသုးခိၣ်ကျၢၢ်နၢၤဒါမၠးဒီး တဲဝဲဒၣ် ဖဲအတဲဝဲသ့န့ၣ်ဒီး လၢသုးခိၣ်ဖံးအီၤတဂၤအဂ့ၢ်ဖီခိၣ်ဒီး သုးခိၣ်ကျၢၢ်နၢၤဒါမၠးနဲၣ်လီၤဝဲဒၣ်လၢနီၣ်တဝ့ၢ် ပာ်ပတုာ်ဝဲအမူအဒါ ဒီးအလီၢ်အလၤ အဝဲန့ၣ်ယဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤနီၤ. အဃိန့ၣ်ဒီး တကြၢးလၢမၤနသးဒ်န့ၣ်ဘၣ်. အဃိန့ၣ် မ့မ့ၢ်ကိတိာ် မ့မ့ၢ်တၢ်ဒီသဒၢဝဲ တၢ်ဂ့ၢ်ဝဲန့ၣ်တဘၣ်မၤလီၤဘၣ်စးက့ၤ, ပမ့ၢ်မၤဘၣ်လီၤဘၣ်စးက့ၤဒၣ်ယဲဒီး လၢပှၤတူၢ်တၢ်တဂၤန့ၣ် တူၢ်ဝဲကမၢၤဘၣ်. ဒ်သိးနမ့ၢ်ကျဲၤကဒါက့ၤသုးခိၣ်ဖံးအီၤ, ဟးက့ၤအိၣ်က့ၤနမူနဒါ, ဟးက့ၤဖီၣ်က့ၤ ဟံးက့ၤဖီၣ်က့ၤနမူနဒါ, နတၢ်ဖံးတၢ်မၤ, ယဆိကမိၣ်လၢ တန့ၢ်လၢၤဘၣ်မး, တန့ၢ်လၢၤဘၣ်. ကဲဝဲဒၣ်လၢဒၣ် နမၤမဲာ်ဆှးပှၤတဂၤလၢဒၣ် ဟီၣ်ခိၣ်ဒီတဖျၢၣ်ညါ, ကဲထီၣ်ဝဲဒၣ်တၢ်မဲာ်ဆှးဖးဒိၣ်တခါ, လၢခံကတၢၢ်နကတူၢ်လိာ်က့ၤ ဒီးနကဟ့ၣ်လီၤက့ၤမူဒါ, မ့မ့ၢ်ဝဲဒၣ်အတၢ်ကမၣ်, အတၢ်ကမၣ်လၢအမၤဘၣ်ဝဲ, အတူၢ်ဘၣ်ဝဲန့ၣ် အဝဲအၢၣ်လီၤတူၢ်လိာ်ဝဲကၠီဒီလီၤဒီး, ဒ်သိးခဲန့ၣ်တၢ်ပာ်ဖျါလၢအဲၣ်ဘၢအမါ, အဲၣ်ဘၢအမါဒီး ပတဲလၢလါဒိၣ်အမါ, အမါဖိသၣ်တဂၤ ဟးမါဖးဒိၣ်တဂၤ တဲတဘၣ်လၢၤဘၣ်, ဘၣ်ဃးလၢတၢ်အီၣ်ကျိၣ်အီၣ်စ့ဧါ, ဘၣ်ဃးလၢ စ့စရီတၢ်ပာ်ဖျါဖီခိၣ်ပာ်ဖျါထီၣ်ဝဲဧါ, အဃိန့ၣ် တမံၤဂ့ၤတမံၤဃီန့ၣ် အဲၣ်ဘၢမါမ့ၢ်ဂ့ၤ, အီၣ်ကျိၣ်အီၣ်စ့မ့ၢ်ဂ့ၤ, တၢ်ပာ်ကြၢးလၢသုကဘၣ်ကိးသမံသမိး, တဘျီဃီလၢဒၣ်သုထုးထီၣ်ဝဲလၢ တၢ်ဖံးတၢ်မၤဒီး သုပတုာ်ဝဲယါန့ၣ် တကြၢးဘၣ်. နကဲခံဘျီဒုန့ၣ် ယဆိကမိၣ်လၢ အဝဲတမၤလၢၤဘၣ်. ဖဲအခီၣ်ထံးတုၤတဘျီဝဲဒုန့ၣ် အဝဲကဲဝဲတၢ်မဲာ်ဆှးလၢအဂီၢ်န့ၣ် ဖးဒိၣ်တခါညါ. အဃိန့ၣ် ပမ့ၢ်ဘၣ်တဲလီၤတၢ်လၢတၢ် မ့ၢ်တၢ်လီၢ်ခံ, ပမ့ၢ်ဘၣ်ထုးထီၣ်လၢ ထဲဒၣ်ပသ့ၣ်ညါထွဲတၢ်သုး, သုးခိၣ်သုးနၢ်, ဟံၣ်အဒိန့ၣ် မ့မ့ၢ်အတၢ်ကမၣ်အိၣ်သၢပျၢၤန့ၣ်မး, အတၢ်ကမၣ်မ့ၢ်အိၣ်တပှၢ်ကတၢၢ်န့ၣ်, အဃိန့ၣ်တကြၢးလၢပရၤတၢ်လၢဒၣ် ကလံၤသီၣ်ဂီၤကျါဘၣ်. နမ့ၢ်ရၤလၢကလံၤသီၣ်ဂီၤကျါန့ၣ် မ့ၢ်ဧါတမ့ၢ်ဧါန့ၣ် ပှၤလၢအတူၢ်တၢ်တဂၤန့ၣ် တူၢ်ဘၣ်ဝဲဒၣ်ဖးဃဲးယၤ, တူၢ်ဘၣ်ဝဲဒၣ်ဖးဃဲးယၤ, ကဲဒၣ်တၢ်မဲာ်ဆှးဖးဒိၣ်တခါညါ. အဃိန့ၣ် ပကတဲဒ်လဲၣ်န့ၣ် ကြၢးလၢပတဲ ပရၤလီၤမ့ၢ်သ့ ပရၤလီၤ, ပရၤလီၤမ့ၢ်တသ့ဘၣ်ဒီး ပမ့ၢ်ဘၣ်မၤတၢ်ခူသူၣ်ပူၤ, ဒီးပဘၣ်ကိးထံၣ်လိာ်သးဒီး ပှၤတဂၤလၢအတူၢ်ဘၣ်တၢ်မ့ၢ်ဂ့ၤ, ပှၤတဂၤလၢအမၤကမၣ်တၢ်မ့ၢ်ဂ့ၤ, သုကဘၣ်ကိးသမံသမိးဒီး သုကဘၣ်ကိးထံၣ်အီၤ. အခဲအံၤန့ၣ် တမ့ၢ်ဒ်န့ၣ်ဘၣ်ဒီး automatic လၢဒၣ် ပာ်ပတုာ်ဝဲအမူဒါ, သုးခိၣ်ဖံးအီၤတဲဝဲဒၣ် သးအိၣ်လၢန့ၣ် သုးခိၣ်အဲၣ်ကွံအိၣ်လၢဒၣ်အလီၢ်န့ၣ် နဲၣ်လီၤသးလဲၤထီၣ်တၢ်လူၤဝဲန့ၣ် နာ်အီၤနၤလီၤပှုၢ် တၢ်ဘၣ်လဲၤ ဆဲးဂီၤ ကတိၤဂီၤစဲး, ကတိၤဒုးဂီၤလၢစဲး တၢ်လူၤဝဲန့ၣ် ဝဲန့ၣ် ဝဲန့ၣ် တၢ်ဘၣ်လဲၤ, မုၢ်နံၤခံကတၢၢ်လၢအဝဲဒၣ် မၤသးန့ၣ်တကွၢ်သးမဲာ်ဘၣ် တဲဝဲဒၣ်. အဃိန့ၣ် သုးခိၣ်ဖံးအီၤတဲဝဲဒၣ် ပကတဲဒ်လဲၣ်န့ၣ် ပအိၣ်လၢ ထံဆၢကီၢ်ဆၢန့ၣ် တၢ်လူၤဝဲန့ၣ် နဲၣ်လီၤသးတၢ်လဲၤ, လဲၤတဘူၣ်ဘၣ်န့ၣ် ဘၣ်လဲၤတၢ်အဘူၣ်လီၤ. အဃိန့ၣ် မုၢ်နံၤခံကတၢၢ်လၢကမၤကဒါန့ၣ် တကွၢ်မဲာ်သးဘၣ် တဲဝဲဒၣ်. အဃိန့ၣ်ဒီး ခါဆူညါမး သု ပတမၤလၢ တၢ်ဒ်န့ၣ်တဂ့ၤ. အဃိန့ၣ် ပကတဲယဲလဲၣ်န့ၣ် သုးခိၣ်အဲၣ်ကွံန့ၣ် အဝဲဒၣ်ပှၤဟံၣ်ကွံာ်ဖးဒၣ်အဂၤတတူၢ်လိာ်ဘၣ်. ပကတဲလၢတကနၣ်ဝဲဘၣ်မး, တကနၣ်ဝဲဒၣ်သုးခိၣ်ကျၢၢ်ဒၢဒါမၠးတဂၤလီၤ. ကနၣ်သုးခိၣ်ကျၢၢ်ဒၢဒါမၠးတဂၤ ပှၤအဂၤတူၢ်လိာ် ဟံၣ်ကွံာ်ဖး အဝဲတတူၢ်လိာ်ဘၣ်. သုမ့ၢ်တနာ်ဘၣ်သုကမၤကွၢ်ဂၤ အဝဲတဲဝဲလၢအကိာ်ပူၤလီၤ. ပှၤဂၤဟံၣ်ကွံာ်ဖးတၢ်တကနၣ်ဘၣ်, တၢ်တတူၢ်လိာ်ဘၣ်. အဝဲတူၢ်လိာ်သုးခိၣ်ကျၢၢ်ဒၢဒါမၠးတဂၤလီၤ. အဃိန့ၣ် ဘၣ်ထွဲလၢ ပကတဲလၢန့ၣ် သုးခိၣ်ဖံးအီၤအတၢ်ဂ့ၢ်န့ၣ် အဝဲဒၣ်ဆဲးကျိးဝဲဒၣ်ဆူသုးခိၣ်ကျၢၢ်ဒၢဒါမၠးဒီး သုးခိၣ်ကျၢၢ်ဒၢဒါမၠးန့ၣ် နဲၣ်လီၤဝဲဒၣ်လၢပတုာ်ဝဲအတၢ်ဖံးတၢ်မၤ ဒီးအမူအဒါ အဃိယၤန့ၣ်တကြၢးဘၣ်. ပကဘၣ်လဲၤတပတီၢ်ပတီၢ်, ဘၣ်ကလဲၤလၢသုးရ့ၣ်ခိၣ်, သုးရ့ၣ်ခိၣ်ကဘၣ်သမံသမိးဝဲဒၣ် သုးခိၣ်ဖံးအီၤ, ဒီးအတၢ်သမံသမိးဒီးအတၢ်ကွဲးနီၣ်ကွဲးဃါန့ၣ် ကဘၣ်တီၣ်ထီၣ်ဝဲဆူဒၣ်အသုးရ့ၣ်, ဆူအသုးက့ ကဘၣ်လဲၤတပတီၢ်ပတီၢ်သ့နီၤ, တၢ်သုကဲသုးလီၤဒီး သုတၢ်လဲၤခီဖျိအိၣ်လီၤဒီး တနီၤနီၤအတၢ်လဲၤခီဖျိအါန့ၢ်ယၤဒံး, မ့ၢ်တအဲၣ်ဒိးမၤထွဲဘၣ်ဟးတဲတဘၣ်ဘၣ်, မ့တမ့ၢ်ဘၣ်န့ၣ် ယၤတဖျၢၣ်န့ၣ် ဒိၣ်ကၠိဟးတဲတဘၣ်ဘၣ်ဒီး မ့မ့ၢ်ယၤတဖျၢၣ်မ့ၢ်ဒိၣ်ကၠိဒ်လဲၣ်န့ၣ် ပကတဲလၢတခါဆူညါပကနၢ်ဟူဘၣ်ထဲအမံၤ, ခဲကနံၣ်နၢ်ဟူလၢပှၤသူၣ်ဒူတဖၣ်န့ၣ် စံၣ်ဖျိးအါဘၣ်, တုၤဒၣ်လဲာ်လၢပှၤတဂၤတဲဝဲဒၣ် မ့မ့ၢ်တၢ်စုကဝဲၤတလိၣ်ပှ့ၤလၢၤဘၣ်, ကဘၣ်ပှ့ၤလၢအချံအသၣ်အီၤတဲဝဲ, တၢ်စုကဝဲၤအိၣ်ပူၣ်တပူၤတဲဝဲဒၣ် ဒ်တၢ်စုကဝဲၤပူၣ်န့ၣ်ဘၣ်မနုၤလီၤ, ပှၤသုးဖိဃ့ၢ်ဝဲတဲဝဲဒၣ် အဃိန့ၣ် ပကတဲဒ်လဲၣ် ကြၢးလၢပဘၣ်ကဟုကယာ်က့ၤ ပသူၣ်ဒူ ပခိၣ်ပနၢ်လီၤနီၤ, ပမ့ၢ်တကဟုကယာ်ဘၣ်ဒုဒီး ဆံးလီၤစှၤလီၤ ဆံးလီၤစှၤလီၤဒု တမ့ၢ်တၢ်အညီဘၣ်နီၤ, ဒီးယတၢ်တဲဝဲန့ၣ် တမ့ၢ်လၢ ယတဲဒၣ်တၢ်လီၤမုၢ်လီၤဖးအကျဲဘၣ် ယမ့ၢ်တဲတဘျီဂ့ၤတဘျီန့ၣ် ပှၤထံၣ်ထဲယတဲတၢ်လီၤမုၢ်လီၤဖးအကျဲလီၤ. တမ့ၢ်လၢပတဲတၢ်လီၤမုၢ်လီၤဖးအကျဲဘၣ်, ပအဲၣ်ဒိးတဲတၢ်ကဘှီဂ့ၤတက့ၢ်အကျဲလီၤ. တၢ်ကမၤဂ့ၤတက့ၢ် အကျဲလီၤနီၤ. ဒီးတဟါညါန့ၣ် တၢ်ကစီၣ်အတၢ်ဂ့ၢ်မိၢ်ပှၢ်န့ၣ်ဘၣ်ထွဲလၢဒၣ် သုးခိၣ်ဆးကညီနီၤ လၢအပူၤကွံာ်အဝဲဒၣ်အိၣ်ဒံးလၢခံတၢ် မၤယၤအဆၢကတီၢ်န့ၣ် အဝဲထုးဝဲဒၣ်တၢ်ခိတၢ်သွဲ, ထုးဝဲဒၣ်ပှၤမၤတၢ်ဖိ, ဒီးပာ်ဖှိၣ်ဃာ်စ့န့ၣ်လၢဘၣ်မး, စ့န့ၣ်လၢဘၣ်မးန့ၣ် ခဲကနံၣ်န့ၣ် တၢ်ဃုသ့ၣ်ညါအီၤက့ၤအီၤန့ၣ် န့ၣ်ဒၣ်ထဲတပျ့ၤလီၤ. န့ၣ်စ့န့ၣ်အိၣ်ဝဲဒၣ်အကလီၢ် 200 မ့ၢ်ဒၣ်တၢ်ဒုးသ့ၣ်ညါသုလီၤ. ကဲတဂီၤညါတၢ်ကစီၣ်လၢ ယပာ်ဖျါဒၣ်ဆူကမျၢၢ် ထံရူၢ်ကီၢ်ချၢအိၣ်ဒၣ်ထဲလီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.